ပှၤဖျးတသ့ဘၣ် ဒီပုၢ်ဝဲၢ်, အကဲ, အိၣ်ဒီးလၢ, ပြံဘၣ်နီၤ ဒီပုၢ်ဝဲၢ်နီၤ, ဖးဒိၣ်, ဝါ, ဖးဒိၣ်နီၤ ဒီပုၢ်ဝဲၢ်နီၤ, ဘၣ်တဝံၤလံဒီးနီၤ, ဘၣ်တဝံၤလံ, ကွၢ်လၢဖးဒိၣ် ထွဲကဒီးဘၢခါညါဖိ, အီၣ်ဝံၤဝံၤလီၤ ဒီပုၢ်ဝဲၢ်, ခါလဲၤလဲၤ ဒီပုၢ်ဝဲၢ်ဧၢ, ဘၢခါတစးဘၣ်န့ၣ် สวัสดีครับ ဂီၤနံၤဟါလၢအဂ့ၤ ဒီပုၢ်ဝဲၢ် တၢ်နံၤညါသိလီၤသးဒီးယၤ ဒီးကၠီဒါယၤဒီးလံနီၤ, ကဲ, တၢ်နံၤညါယကလဲၤဝဲအီၣ်ဂ့ၤသုတၢ်နီၤ ဒီပုၢ်ဝဲၢ်နီၤဝဲ, လၢဖဲအကဲထံကျိဖဲပဟဲဒိးယုၢ်တဘိန့ၣ်မး, ယထံၣ်နီၣ်ပာ်ဘၢခါအိၣ်အါမး ကဲပလဲၤကွၢ်ဖဲအပကန့ၢ်အီၣ်ယၤနီၤ ဒီပုၢ်ဝဲၢ်, လၢဖျၢၣ်ဒီပုၢ်ဝဲၢ် ဘၣ်ထုးပျီစဲးနီၤ, ဘၣ်ထုးပျီစဲးနီၤ ဒီပုၢ်ဝဲၢ်, ဘၢခါအိၣ်နၤ, ထုးပျီဆိစဲး ပကတရီဟ့နီၤ, မ့မ့ၢ်တဲကျိဒုး, မၤကဒီးအညါဖိပြံဧါ ညါလံညါဖျိးယၤဒုးသ့ၣ်ညါဘၣ် ဒီပုၢ်ဝဲၢ်နီၤ, မ့မ့ၢ်လၢဘၢခါတထံၣ်ဟး, ထုးပျီစဲးဖိဝဲ ကဲ ပကတရီကွၢ်နီၤ, ဒ့လံ ဒ့ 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 ဒ့, ဒ့ကျါဆှးလံ, ပှၤသ့ၣ်လၢအုၣ်လဲၤလဲၤ, အီၤသ့ၣ်လၢအုၣ်, ပှၤဝါလီၤဒ်ဖျၢၣ်ဒီပုၢ်ဝဲၢ်နီၤ, ပှၤစးထီၣ်တၢတၢဒ်လီၤနီၤ, စးထီၣ်တၢတၢဒ်ဘၣ်ခံဖျၢၣ်မး, ပှၤမ့မ့ၢ်ပြံကဒံဒီးဒူၣ်နီၤ ဒီပုၢ်ဝဲၢ် ပြံကဒံလၢပကပျၢ်လီၤက့ၤမး ပြံကဒံလၢအဝါလီၤက့ၤဒၣ်ဝဲ, မ့ၢ်လၢသွါလၢဒ်ပကဖဲလီၤ, ဘၢခါ, အိၣ်ဒီးအိၣ်လၢလၢပူၤလၢကဆိးနီၤ, ဖီဒုးဖီဘၣ်န့ၣ်နီၤ, မ့ၢ်ညါဟီ, ဘၣ်ဘၣ်နီၤ, တဘျုးညါဒီး, လၢလၢပူၤဟီဒီး, ညါလံဟီ, ဒီးတဘၣ်, ဖီဘၣ်ဘျ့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  ဒ်ကရီမုၢ်နီၢ်လီၤ, သ့ၣ်ညါလံအဘၢခါအိၣ်န့ၣ်တၢ်ကျါ, ဘၣ်ကရီဘၣ်ဘၢလီၤ သ့ၣ်လၣ်အါ, မ့ၢ်ထုးလီၤစးဝံၤဆိသ့ၣ်လၣ်, ဘၣ်ယၤဘၢခါ, ပှၤဘၣ်ဖျၢၣ်နီၤ ဒီပုၢ်ဝဲၢ်, ဘၢခါကျါဒ်နကဲ ဒီပုၢ်ဝဲၢ် အဘၣ်ဖျၢၣ်တကးဘၣ်နီၤ, ကွၢ်, ပြံဘၣ်နီၤ ဒီပုၢ်ဝဲၢ်နီၤ, ဖးဒိၣ်, ဖးဒိၣ်နီၤ, ဘၢခါကျါ ဘၢခါဖးဒိၣ်နီၤ, ဘၣ်ဒုးဘၣ်ဘျုးဖျၢၣ်ညါမး ကဖျးဘၣ်ဝဲဘၣ်, ပှၤဖျးတသ့ဘၣ် ဒီပုၢ်ဝဲၢ်, အကဲ, အိၣ်ဒီးလၢ, အမၤလီၤစးသ့ၣ်လၣ်အိၣ်, သ့ၣ်လၣ်အိၣ်အါဒံး သ့ၣ်ညါလံ ဘၢခါန့ၣ် ဟီဒၣ်ကဆူးကတံၢ်လီၤ, ဘၢခါကျါဖးဒိၣ်လဲၤလဲၣ်နီၤ တဖိနီၤ, တၢ်ချၢးဒုးဘၢခါအိၣ်ဝဲ ဘၣ်မး ဒီဒူၣ်, ဒီဒူၣ်, မ့ၢ်တၢ်ဖျၢၣ်ဒုးဝံၣ်ဝံၣ်လီၤနီၤ ဘၣ်တဘျုးဖျၢၣ်ညါနီၤ, တၢ်ဖျၢၣ်ဒုးဝံၣ်ကတၢၢ်လီၤ ဒီပုၢ်ဝဲၢ်ဘျီညါ သ့ၣ်ညါလံဝံၣ်ကတၢၢ်လီၤနီၤ. ဘၣ်ဘၣ်ဘၣ်, ဘၣ်တိၢ်ခံတိၢ်, ဘၣ်ခးဒီပုၢ်ဝဲၢ်နီၤ, ဘၣ်ခးဖးဒိၣ်နီၤ, ဘၣ်ဆွဲဘ့ၣ် တနံၤညါဒုး, ပဘၣ်ဆွဲတဘၢလံ ဒီပုၢ်ဝဲၢ်, အိၣ်တီဖျၢၣ်ဒံးဒီး တထံၣ်ဒီး, ဖးဒိၣ်ယဲဒီး, ဖးဒိၣ်ယဲလီၤ, တၢ်ချၢးဒုးကမၤဝဲဒီးနီၢ်ကၠိဖိဒီး ဘျီထီၣ်လၢထးလီၤနီၤ ဒီပုၢ်ဝဲၢ်နီၤ. ဘၢခါဒီးဒူၣ်ဒီး အဖီဘၣ်နီၤ ဘၢခါကျါ, အိၣ်လၢကဆိးလၢကတ့ၢ်လီၤ, ဝဲတဝၢ်သုးပူၤဘၣ် ဝါမး, တၢ်တဝီဒုး, ထါပ့ၤနၤဝဲ, ဝါ, ဒိၣ်နီၤ ဒီပုၢ်ဝဲၢ်နီၤ, အဘၣ်တဲတဲဝဲ, ပှၤနဘၣ်ဘုးက့ၤလၢကဆူးနၤ ဒီပုၢ်ဝဲၢ်, အဟိက့ၤလၢကဆူးလၢကတဲာ်န့ၣ်, ဖးဒိၣ်နီၤ ဒီပုၢ်ဝဲၢ်နီၤ, ဘိးဘၣ်ဖဲလီၤလီၤထံၣ်ဒီးကဝဲဒၣ်ဖဲဖဲဒံး, ဘၣ်ဘုးကလဲၤဝဲ, အဖီၣ်ဘၣ်တိၢ်နၤ, ဖီၣ်ဘၣ်, ဝဲဒၣ် ဖီၣ်ဘၣ်ဒီးမး အဝါသွဲဘိအဝါဘၣ်ဒီးသ့ၣ်ညါဘၣ်, ဘၣ်ဒံး, ဘၣ်ဖျၢၣ်က့ၤလီၤ ဒီပုၢ်ဝဲၢ်တဝီညါ, ဘၣ်ဖျၢၣ်နီၤ, လၢပှၤလီၤတၢ်, အိၣ်, ကျးဝဲဆှးလံ ထီၣ်လၢခိခိၣ်ဖျၢၣ်, ဘၣ်လၢ ဘၣ်, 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 ဘၣ်လဲၤတလဲၤလီၤ ဘၣ်ဝါလီၤဃုာ်ယါဒီး ဒီပုၢ်ဝဲၢ်, ဝါလီၤဃုာ်ဒီးလဲၤတလဲၤလီၤ ဖးဒိၣ်နီၤ, ပြံဘၣ်ဒီပုၢ်ဝဲၢ်, လဲၤလဲၤလဲၤ, အီၣ်တၢ်ဆူကဒီး, အိၣ်ဘၣ်ဘျုးဖျၢၣ်, ကဲထီၣ်ဒ့လံတခါ ဝံၣ်မး ကဲထီၣ်ဒ့လီၤနီၤ, ဒီဒူၣ်အံၤ, တၢ်ပူၤတၢ်တ့ၢ် နဖီၣ်ဘၣ်ကိးထံလီၤ ဒီပုၢ်ဝဲၢ်, နဖီၣ်တသ့ဘၣ်န့ၣ် နထုးဒီးတကြီယဲဘၣ်န့ၣ်, ဘျုးဖျၢၣ်နၤ ဒီပုၢ်ဝဲၢ်, ဝဲ, ပျဲညါ, ဘၣ်လၢဖုကၠီၤကးဘ့ၣ်, ကဒီးကဒီး, ဘၣ်လၢကဒီးဘ့ၣ်ဒီး ဒီပုၢ်ဝဲၢ် ဘၣ်ဘၣ်ခါဖျၢၣ်လီၤ, လၢကဒီးဘ့ၣ်, ကဒီးဘ့ၣ်ဖးဒိၣ်ဒီး, ပှၤဒီပုၢ်ဝဲၢ်, တၢ်နံၤညါန့ၣ်ကဒီးခံဘ့ၣ်လံနီၤ, ခံဘ့ၣ်, လဲၤလဲၤဒီပုၢ်ဝဲၢ်, ဘၣ်ခါဖျၢၣ်တပြံဘၣ်, ဖးဒိၣ်ဒီးလံနီၤ ဒီပုၢ်ဝဲၢ်နီၤ တၢ်ဖျၢၣ်ဒုး, အယၤ, အီၣ်ဘျဲတဂၤညါ, အီၣ်ဘျဲတဂၤညါ, ဝဲဒၣ်ဝံၣ်မးနီၤ ဘၣ်ခါန့ၣ်, ဝဲဝဲယၤနီၢ်ထံၣ်ဒီး ဒီပုၢ်ဝဲၢ် တၢ်ကျၢၤညၣ်အူ, ဘၣ်အိၣ်ဝဲနီၤ, ဘၣ်အိၣ်န့ၣ်, အိၣ်တၢ်ပူၤတၢ်တ့ၢ်လီၤ. အဖီၣ်ဘၣ် အဝါထွဲဘၣ်, အဖီၣ်ဘၣ်မးမး, အဝါ ဒီဒူၣ်ဒီးထွဲ လဲၤလဲၤလဲၤ တၢ်ပူၤဆူဒီဒူၣ် ဆိကမိၣ်ဒီးကဝးသွဲပူၤဖဲညါ, မ့ၢ်တဝးဟဲဝးကိး, ဘၣ်သူဘၣ်ကျိးကျဲကျိးကျဲ, ဘၣ်ဖျၢၣ်နီၤ, ဘၣ်ဖျၢၣ်လီၤ ဒီပုၢ်ဝဲၢ်ဖးဒိၣ်ညါက့နီၤ, ကဲပကလဲၤဒီးလိၣ်ဘၣ်အီၤဒီပုၢ်ဝဲၢ်, ကဲဒီပုၢ်ဝဲၢ် ပစးပၠးဝဲလၢတီၤဒီးနီၤ, လၢလါတီၤဒီးပယၤမုၢ်ကီးဒီးပန့ၢ်ဘျုးကဲ, ပယၤဝဲလၢတီၤဒီး, ဖျၢၣ်ဖိလီၤတၢ်ကျၢၤ, ဝဲယၤသ့ၣ်ညါဘၣ် ကမၤတၢ်ဆိလၢသ့ၣ်လၣ်အုၣ်နီၤ ဒီပုၢ်ဝဲၢ်နီၤ, အတနီၤနီၤလၢဆိကမိၣ်ဒ်နီၤ, မၤတၢ်ဆိလၢသ့ၣ်လၣ်အုၣ်နီၤ, အဝဲ, ပယၤဒ်ပာ်ဃုာ်ဖျၢၣ်ဖျၢၣ် ပှၤဘၣ်ဖျၢၣ်နီၤ ဒီပုၢ်ဝဲၢ်, ဘၣ်လၢခီၣ်ထီၣ်တၢ်နီၤ, အအိၣ်ဝဲနီၤ, ဘၣ်ဘၣ်, လၢဖျၢၣ်အံၤ ဖးဒိၣ်ယဲလီၤယဲ ဘၣ်ခံဖျၢၣ်, မၤတၢ်သ့ၣ်လၣ်အုၣ်တလၢဒံးဘၣ်ဒီပုၢ်ဝဲၢ်, မ့ၢ်လၢပမၤတၢ်သ့ၣ်လၣ်အုၣ်မ့ၢ်လၢဘျီဒီး, ဝဲကဘၣ်အါထီၣ်စဲးသ့ဝဲ ကဘၣ်လီၤစှၤဝဲ မၤထုးဒီးသ့ၣ်လၣ်အုၣ်, ဝဲဒ့ဒ့ဒ့, ဘၣ်ယၤညိလီၤသွဲပူၤန့ၣ်မ့ၢ်, ညိလီၤတၢ်ဘၣ်ယၤသွဲပူၤ, ဒ့ဘီခီၣ်, ဒ့ဘီခီၣ်မုၢ်ကီးဖဲဘၣ်ယၤညိလီၤသွဲပူၤ, ဒ့ကဘၣ်အိၣ်, ပၣ်ဃုာ်လီၤ, ပၣ်ဃုာ်လီၤဒီး, မ့ၢ်တဆၢဖိဃုာ်ဒီး ဒီးဒ့ဝဲဒီး ဘၣ်ယၤညိလီၤကီးဟဲကျီဒီး, ဘၣ်ခါတဘၣ်နဖျၢၣ်နီၤ, ဘၣ်ခါတဘၣ်, ဘၣ်ဘၣ်ဘၣ်ခါ, န့ၣ်နီၤ, ဘၣ်ဘၣ်, ဘၣ်ဘၣ်ဘၣ်ဒီးဒ့ဝဲဟံး ဒီးလီၤသွဲတတုၤလီၤ, အိၣ်ဒီးလၢ, ဒီးလၢ, အိၣ်ဒီးလၢ, ဘၣ်ခါကဝါလၢလၢ, အိၣ်ဒီးလၢန့ၣ် မၤကီစဲး မၤကီစဲးက့ၤဝါလၢဒီပုၢ်ဝဲၢ်, ဘၣ်လီၤ တကတံၢ်တပ့ၤယၤဒီးအဝါလီၤ ပကသ့ၣ်ညါဘၣ်, ဝါလီၤဖျၢၣ်ဖျၢၣ်မး, မ့ၢ်တဝါဘၣ်ဒီး ပကဘၣ်ထီၣ်လီၤလၢထးဒီး, ဝါတဖျၢၣ်လီၤဒီပုၢ်ဝဲၢ်နီၤ, တသွါဘၣ်တဖျၢၣ် ဝါဟးဘၣ်ခီ, ဟးဘၣ်ခီ, မ့ၢ်ဘၢမၤဒ့ၣ်, ကပီၤဖဲဒီး, ဖုမၤဆၢဖု ဘၣ်ဘၣ်, တၢ်ချၢဘၢအိၣ်မၤတန့ၢ်ဘၣ်ဘၣ်ဒီး, ဘၣ်ထီၣ်လီၤလၢထး, အအိၣ်ဒီးလၢပူၤအါ, ဝ့ၢ်ဒ့ၣ်, ဒ့ၣ်ဖိ, ဒ့ၣ်ဖိပြံလၢကထုးဒီးဝဲတၢ်လီၤ, ကဘၣ်အိၣ်ဘ့ၣ်ဝဲလီၤ, ညိဟီမကီး, ညိလၢလၢ ဒ့ၣ်ဖိပြံဒုးအိၣ်, ဃါဒၣ်လၢဒ့ၣ်တၢ်, မ့ၢ်, မ့ၢ်တဆွဲဘၣ်, ဝါတၢ်ပၢ်လၢဆွဲဘၣ်. ဒ့ၣ်လၢညိ, ဝါလီၤဘၢခါဖျၢၣ်လီၤဒီပုၢ်ဝဲၢ်, ဝါလီၤဘၢခါဖျၢၣ်လီၤ. ကဲဒီပုၢ်ဝဲၢ်နီၤ, ပှၤလၢတၢ်ကပၤန့ၣ် လၢကပၤန့ၣ် သူပာ်ဒီပုၢ်ဝဲၢ်, ဘၢခါ ဘၢခါသူပာ်နီၤ တၢ်မ့ၢ်ဝဲန့ၣ်အန့ၣ်ဘၣ်ဒ်သ့ၣ်ညါဘၣ်, လၢတၢ်ဖီလာ်ဖျၢၣ်န့ၣ် သုးလီၤဘၣ်ဒံး, ဖးဒိၣ်လၢပြံဘၣ်လၢထံလာ်န့ၣ်, ဘၢဖျၢၣ်တဆံးဘၣ်န့ၣ်, န့ၣ်န့ၣ်န့ၣ်, တဖျါအီၤ, ဘၢဖးဒိၣ်လၢန့ၣ်န့ၣ်ဖျါမးန့ၣ်, ပြံဘၣ်နီၤန့ၣ် အဖျါန့ၣ်န့ၣ် တပြံဘၣ် တၢ်ဖျၢၣ်န့ၣ်ဒုး, ဆံးဘၣ်ဒီပုၢ်ဝဲၢ်, အိၣ်ဒီးဒူၣ်နီၤ တၢ်ချၢအံၤဒုး ယကကျီပျီထီၣ်စဲးနီၤ, ဖးဒိၣ်ကံ ဖးဒိၣ်တၢ်ဖျၢၣ်န့ၣ် လၢထံလာ်ယီၤမးဒီပုၢ်ဝဲၢ်, ကွ့ၢ်ကွ့ၢ်ဖးယီၤနီၤ, လၢမုၢ်ကီၢ်ကွ့ၢ်ဒုး ပမၤအီၣ်တန့ၢ်ဘၣ် ကဲလၢပူၤအီၤ, အံၤကကျီပျီထီၣ်စဲး, အိၣ်လၢလၢကပၤ, ကကျီပျီ, ပျီထီၣ်လီၤဒီး ပကမၤအီၣ်ဘၢခါဒံး, အကဲသ့ၣ်ဒ့ဟဲလီၤမးဒီပုၢ်ဝဲၢ်, ဘၢခါဒုးအိၣ်လီၤ ပမၤအီၣ်န့ၢ်အန့ၢ်ဘၣ်ဒုးဘၣ်ခိးကွၢ်ဒံး, ပှၤဒီပုၢ်ဝဲၢ်, တၢ်ခါထံယီၤရးမးနီၤ, ထံတဘိးဘၣ်, ထံတဘိးဘၣ်န့ၣ်တဲအဘၣ်ဖျဲၣ်ခံဖျၢၣ်န့ၣ်, ဘၣ်ဖျဲၣ်ခံဖျၢၣ်နီၤ ဒီပုၢ်ဝဲၢ် သၢဖျၢၣ်နီၤ, ဘၣ်သၢဖျၢၣ်လီၤ, အဘၣ်ကိးဝီဒဲးလဲၣ် ဒီပုၢ်ဝဲၢ် ယတရီဘျုးဘီလံ တၢ်မ့ၢ်သးကဲ, အဝဲဒၣ်လၢတကၢၤလါယီၤကလၢ လၢတကၢၤလါလီၤလူၤန့ၣ်တပၤန့ၣ် ဖးယီၤစံၣ်နီၤ, ကဂီၤလီၤပယၤခီဒ့ ဒီပုၢ်ဝဲၢ်, ဟဲစံၣ်ထီၣ်, ဖျဲၣ်ခံဖျၢၣ် ဖျဲၣ်ခံဖျၢၣ်န့ၣ်, န့ၣ်န့ၣ်န့ၣ် တဘိးဘၣ်နီၤ ဒီပုၢ်ဝဲၢ်နီၤ, ဂီၤဂီၤခီတတုၤဘၣ်, အတကၢၤလါလဲၤလီၤတဘိးဘၣ်, လၢမ့မ့ၢ်လၢ ထံမ့ၢ်ဘူးဘၣ်စဲးဒီး ဝဲ ဟဲစံၣ်ထီၣ်ဘၣ်ညါ, ဘၣ်ပျၢ်ဖျၢၣ်ခံဖျၢၣ် ဖျၢၣ်ခံဖျၢၣ်, ဘၣ်အါဟ့ၣ်ဘၣ်, ဖျၢၣ်ဖျၢၣ်ဖးဒိၣ်နီၤ, ဖျၢၣ်ဖျၢၣ်ဖးဒိၣ်လီၤ ထံယီၤ ရီကွၢ်လီၤထံနီၤ, ဘၣ်ဘူးခံဘိ, ဘူးခံဘိ ဖျၢၣ်ခံဖျၢၣ်, အအိၣ်န့ၣ်အိၣ်ဝဲ ထံယီၤကလၢ ယဘုၣ်လီၤတတုၤဘၣ်, ယကဘုၣ်ဖဲတၢ်ကပီၤပာ်ကျါ, ပှၤတၢ်လိၣ်န့ၣ်တၢ်ပာ်ယီၤကလၢ, လဲၤဃီၤတၢ်ဖီလာ်တဘိး, ဟီဒုး ထံမူယၤအသံန့ၢ်ဘၣ်နီၤ, အဝဲသံန့ၢ်ဘၣ်, အဝဲကဲထီၣ်ဒ့ၣ်လီၤ ကဲထီၣ်ဒၣ်ဝဲန့ၣ်ဒီပုၢ်ဝဲၢ်နီၤ, ပှၤခါဃၢၤဟဲဃုအီၣ်ကဒါဝဲဧါ မ့တမ့ၢ်အိၣ်အါထီၣ်ဒၣ်ဝဲ, ဘၣ်ကိးထံၣ်ဒဲးလဲၣ်, ဘၣ်ကိးထံၣ်ဒဲးလီၤ, ဖျၢၣ်ဖျၢၣ်ဖးဒိၣ်နီၤ, ပျၢ်ဖျၢၣ်ခံဖျၢၣ် ပျၢ်ဖျၢၣ်ခံဖျၢၣ်န့ၣ် ဘၣ်ကိးဝဲဒဲးလီၤ, ပကလဲၤထီၣ်ဒီးလၢထးဒီပုၢ်ဝဲၢ်နီၤ, ဖးဒိၣ်မး, တယါလီၤတထံၣ်လီၤမ့ၢ်ယါ, တထံၣ်န့ၣ်ပာ်ထံၣ်နီၤ, စးဝဲထံၣ်ဒီး, ဘၣ်ဒီးဘၣ်ကိးထံၣ်ဒဲးလီၤ, တၢ်တဘၣ်လီၤ ကွၢ်အဝဲဟဲက့ၤထီၣ်လၢကဆူး, တၢ်ထံၣ်ဒံးဘၣ်ဘၣ်ပျၢ်လီၤ, တၢ်ထံၣ်တဘၣ်ဘၣ်လီၤကတိၤနၤဒီပုၢ်ဝဲၢ်, ပကလဲၤထီၣ်ထးအီၤနီၤဒီပုၢ်ဝဲၢ်နီၤ, ကွၢ်တၢ်ခါထံယီၤကလၢနီၤ, ဘၣ်ယူၤလီၤကစၢ်ဒီးဂၤလီၤ မ့မ့ၢ်လၢ မ့ၢ်မိၣ်သးဝါလီၤတၢ်ကးဒီး ဘၣ်ယူၤလီၤလၢကစၢ်လီၤ, ဒီပုၢ်ဝဲၢ်နီၤ သ့ၣ်ညါကၠီၤဘီပဲာ်လဲၣ်နီၤ, ကဲတၢ်မ့ၢ်ပဘၣ်လဲၤထီၣ်ဒံးလၢထးဒံးနီၤ, ပကဒဲးအီၣ်တဒ့ခံဒ့, သ့ၣ်ညါကၠီၤဒီဒူၣ်ဒီပုၢ်ဝဲၢ်နီၤ, ကၠီၤဒီဒူၣ်နီၤ, ကန့ၢ်ဖိကၠီၤအိၣ်က့ၤ, သ့ၣ်ညါကၠီၤအိၣ်က့ၤ, သ့ၣ်ညါကၠီၤဒီးကၠီၤမဲာ်ခွဲးဒီပုၢ်ဝဲၢ်, ဒဲးအီၣ်နီၢ်ဒ့ခံဒ့, ထံဘူးယါဒီးကိညါနီၤ, ပှၤတဖျၢၣ်, တၢ်တဖျၢၣ်မးဒီပုၢ်ဝဲၢ် နကွၢ်ကွၢ်ဒီးဝဲကျါန့ၣ် ဒိၣ်ဆံးလီၤသးတပြံဘၣ်. ထံဘူးယၤဒုးဆိကမိၣ်ဒီး ကန့ၢ်အါစဲးနီၤဒီပုၢ်ဝဲၢ်နီၤ. အိၣ်ဘၢခးနီၤဒီပုၢ်ဝဲၢ် ကဒီအိၣ်ပူၤဖဲပူၤဘဲ ညၣ်ဖိပြံအိၣ်ပူၤဘိပူၤဘိနီၤ. ဘၢခးတဆွဲး ဘၢခးဒီးဒ့ၣ်ဘီခီနီၤ. ဘၢခးဒ့ၣ်ဘီခီဆွဲး ဘၢခးယါဒီးနီၤ. ကစံၣ်လီၤဒီးဒုး ကစံၣ်လီၤဒီးဒုး အိၣ်တဲာ်တဲာ်ဒီပုၢ်ဝဲၢ်ဧၢ, ထံဘူးယၤဒုးကပုၢ်တပျၢ်ဖိနီၤ. ဒီပုၢ်ဝဲၢ် ဟဲဃုဘၣ်တကိးဒီးယၤလဲၣ်မုာ်မး, ဘၢခးဖျါထီၣ်ဒီးဒူၣ်လံ, ဖျါထီၣ်ဒီးဒူၣ်, ထံဖျါကိးရံ ဘၣ်ဘၣ်ပျဲၢ်ထံပျဲၢ်ဒီး ဟီဖဲညါဒုးဆိကမိၣ်, ဒုးကဘၣ်ဘၣ်, ထံမုၢ်ကီးစံၣ်ထီၣ်တ့ၢ်စးကီးဒုး, ဘၣ်, သ့ၣ်ညါဘၣ်ဒီး, ယတဘၣ်ဒံးဘၣ်နီၤ ဆိကမိၣ်တၢ်ကဘၣ်, တၢ်ထံကစံၣ်မုၢ်ကီးတ့ၢ်စးကီး, ဘၣ်ဖျၢၣ်, ဖျၢၣ်ကးဘၣ်သ့ၣ်သ့ၣ်နီၤ ဒီပုၢ်ဝဲၢ်နီၤ, ထံကစံၣ်မုၢ်ကီးဒီဒူၣ်ဒီး, ဘၣ်ဒံးဧါ, နီၤ, ပျဲဖျၢၣ်ထံဖျၢၣ် ပျဲဖျၢၣ်ထံဖျၢၣ် ခံဖျၢၣ်န့ၣ်မနီၤ, ခံဖျၢၣ်ဒၣ်ဝဲနီၤ, အိၣ်ဒံးဒီဒူၣ်, လၢဖျၢၣ်န့ၣ် ကၢန့ၢ်အီၤ လၢတံၢ်လီၤဧါ, လၢဖျၢၣ်ဒီး, မ့ၢ်ကၢဟီမ့ၢ်န့ၢ်ဒီး, ဖိသၣ်ခွါဒီးပျၢ်ဒီး တဲထံမိၢ်နံၤသးလီၤ, နံၤဘၣ်တၢ်, လၢဒီးတၢ်ပတမ့ၢ်ပပူၤအိၣ်နီၢ်စဲး ပဟိထီၣ်နီၢ်စဲး ဖီၣ်ဘၣ်ဘၢခါအိၣ်တၢ်ပူၤဝဲ, ဒီးဃီသွံမ့ၢ်ဘူးဒီး, အိၣ်တၢ်ပူၤဝဲဝါတၢ်ပူၤဝဲ, န့ၣ်, တၢ်ဝီညါမးကဘၣ်ဘူးဘူး ဖျၢၣ်ဖျၢၣ်သ့ၣ်ညါဘၣ်လီၤ, တၢ်ထံၣ်ဒီးကယၤဘၣ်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 , ဘၣ်ဘၣ်ဖးဒိၣ်န့ၣ် ကွၢ်ပြံဘၣ်န့ၣ်, ဘၣ်မးနီၤ, ဖျၢၣ်ဖျၢၣ်ထံဖျၢၣ် ဖျၢၣ်ဖျၢၣ်ထံဖျၢၣ်န့ၣ် အထံအထံဘျီန့ၣ် ဘၣ်တဝံၤကဲလီၤ ဘၣ်ဘျုးဖျၢၣ်မးတၢ်ဝီညါ ဘၣ်ဘျုးဖျၢၣ်ညါနီၤ, အိၣ်န့ၣ်အိၣ်ဝဲ ဘၣ်ဖးန့ၣ်ဒီဒူၣ်, ဒီပုၢ်ဝဲၢ် ပှၤလၢဒုးဆိကမိၣ်ဒီး ပျဲညါဒီးတပူၤဃီဒံးကမ့ၢ်, ပျဲညါဒီးကွၢ်လီၤကွၢ် ဒီပုၢ်ဝဲၢ်, ဘၢလံ စးယဲၢ်ဘၣ်နီၤ, ဘၢခါလဲၤလဲၤ ဘၣ်တဝံၤလံဒီးနီၤ, ဘၣ်တဝံၤလံ, ကွၢ်လၢဖးဒိၣ်အိၣ်ဘၣ်လၢပျၢၤဘၣ်ကွၢ်, ဒီပုၢ်ဝဲၢ် ကွၢ်ကွၢ်, ဘၢမတၤဒုးညီလဲၣ်, တဆံးမိၢ်သးနါဘၣ်, နကဲဒ့ဒ့ဖးဒိၣ်, ပျၢၤဘၣ်နီၤ, ဒိၣ်နမးနစုမုၢ်ဘိဒံး, ဘၣ်ဒ့ဘီဖးဒိၣ်မ့ၢ်ကဲ, ဒ့ဘီခီဖးဒိၣ်, ဒ့ဘီခီ ဒ့ဘီခီဖိန့ၣ်, တခါဒ်ပကယၤဒီးထံၣ်လီၤနီၤ, ပှၤဘၣ်ကီးထံၣ်ဒဲးလီၤဒီပုၢ်ဝဲၢ်, ပျၢ်ဖျၢၣ်ခံဖျၢၣ် ပျၢ်ဖျၢၣ်ခံဖျၢၣ်န့ၣ် ဘၣ်ကီးထံၣ်ဒဲးလီၤ, ဝဲန့ၣ်ဒ့ဘီခီဘ့ၣ်န့ၣ်ပျိ, ဒီးတၢ်ချုးဘၣ် ဘၣ်ကီးထံၣ်ဒဲးလီၤ ပျၢ်သိၣ်ခံသိၣ်ပျၢ်ဒ့ဘီခီဘ့ၣ်ဒ်ဘၣ်ယၤညီလီၤမ့ၢ်ကီးထံၣ်မးနီၤ. ဝါလီၤကလီဒ့သ့ယဲ, ဖျၢၣ်ပကမၤက့ၤတထံၣ်လီၤဒီး ညိထီၣ်ဒီး, အီၣ်, မ့ၢ်ချ့လ့ဒ့ဘီခီမ့ၢ်, ဘၣ်ဘၢဖျၢၣ်ဖျၢၣ်န့ၣ်, ဘၣ်နီၤဖျၢၣ်ဘၣ်, တန့ၢ်နီၤဖျၢၣ်မး, ဘၣ်ဖျၢၣ်မး, ဖးဒိၣ်နီၤ, ဖးဒိၣ်ကံ, ခံဖျၢၣ်, တၢ်ဖိဆံးဖျၢၣ်, ဖိဆံးသ့ၣ်ဖးဒိၣ်ညါယဲနီၤ, မ့ၢ်လၢဖးဒိၣ်ဖျၢၣ်ဖးဒိၣ် ဘၣ်ခံဖျၢၣ်လီၤဒ့ဘီခီမ့ၢ်တၢ်လံ, ပကထီၣ်ဝဲဒီးလၢထးဒီးဝဲဒီး, ထီၣ်ဝဲပျဲနီၣ်တစဲးဖိဒီး, န့ၣ်ဖျၢၣ်ဖျၢၣ် ဘၣ်ဘၢဖျၢၣ်ခံဖျၢၣ်မး, ဝဲထီၣ်ဝဲညါညၣ်လဲၤလဲၤမး, ညၣ်လၢတဘၣ်ကျိၤကျိၤ ထီၣ်ဝဲညါ, ညၣ်လဲၤလဲၤယၤဒီပုၢ်ဝဲၢ်, န့ၣ်ဘၢဖးဒိၣ်ခံဖျၢၣ်နီၤဒီပုၢ်ဝဲၢ်နီၤ, ထၢန့ၣ်ဆိလၢဘၢဖးဒိၣ်နီၤ, ညၣ်လဲၤလဲၤလီၤ ညၣ်ကံၣ်ဃ့ကံၣ်ဃ့နီၤ. န့ၣ်ဒီပုၢ်ဝဲၢ် ဒီပုၢ်ဝဲၢ် ဘၣ်ပှဲၤဘိလဲၣ်နီၤ တၢ်ဝီညါ, ဘၣ်န့ၢ်ပှၤမူကီးတဝီမးတဘိ, တၢ်ဝီညါဒီး ဘၣ်ဒီး ဘူၣ်ကိၢ်ဘိတဆံအီၤနီၤ. ညၣ်ကံၣ်ဃ့လဲၤလဲၤ, ညၣ်ကံၣ်ဃ့လၢအဝဲနမၤအီၣ်နဘၣ်လိၣ်ပၢၢ်အံၣ်ဘၣ်. ဒီပုၢ်ဝဲၢ်နီၤ, ညၣ်လဲၤလဲၤနီၤ, စးဘၣ်နီၤ, တဝီလီၤနီၤ, တဝီလီၤ, ညၣ်ကံၣ်ဃ့ ညၣ်ကံၣ်ဃ့, အတသွါဘၣ်နီၤ, နဘၣ်ဒီးတသွါဘၣ် ထံဖိကျိဆံး, ညၣ်တကလဲၤမၤတလဲၤဘၣ်တၢ်လီၤ. ကဲ ဒီပုၢ်ဒီဝဲၢ် ပကယါကတၢၢ်ဖဲအီၤနီၤ, သဲးဝဲဒၣ်ကျဲဒ်ဘၣ်ခၣ်ဝဲ ဒီပုၢ်ဒီဝဲၢ် ထံဆံးဆံးလီၤဝဲ, ဝ့ၢ်, ဝ့ၢ်, တဝၢ်တၢ်ပူၤဒီး, ကဲဒီးကံၣ်လၢအီၤဒီး ဒီဖဲးဒီး ဒီဒူၣ်ဒီး, ဝဲလၢပူၤဒီးသ့ၣ်ညါဘၣ်, ဝ့ၢ်, ကဲဝၣ်ဖိလၢဖျၢၣ်န့ၣ်ပူၤလဲၤလဲၤနီၤ, လၢမဆှါဒီးလီၤ, ဒ်ပယါဒ်ပူၤဖးယွၤ လီၢ်ခၢၣ်ဝဲလဲၤတ့ၢ်ဒီး ပူၤဖးယွၤတ့ၢ်ဒီး, ဒီပုၢ်ဒီဝဲၢ်ဧၢ, လဲၤကတၢၢ်လီၤ, ပၢ်တဖျၢၣ်လီၤ ဖိပြံလဲၤလဲၤလီၤဝဲကျါန့ၣ်, ဖိပြံလဲၤလဲၤလီၤဝဲတဲဘၣ်ဒီး, လိၣ်က့ၤလီၤ, အမ့ၢ်အိၣ်ဒီးဘၣ်, နၢ်ဟူဘၣ်ယဲ, ဘၣ်ဟဲဝဲ, ဘၣ်လံ, ဘၣ်ဘၣ်ဘၣ်ဒီပုၢ်ဒီဝဲၢ် ဘၣ်ဘျုးဖျဲညါ သွါထီၣ်က့ၤမတၤကျါ သွါထီၣ်ယဲနီၤ, ကဲ ပဆိကမိၣ်တခါဒ်ပမ့ၢ်အါလံဒီပုၢ်ဒီဝဲၢ်နီၤ, ပကက့ၤသ့အီၤလီၤ, ပကက့ၤဝဲၤအီၤနီၤ ဒီပုၢ်ဝဲၢ်နီၤ, ဘၣ်တဝံၤန့ၣ်နီၤ ဘၣ်တဝံၤမုၢ်နီၤနီၤ, တဝံၤဒီး, တဂၤခံဂၤဒီး အီၣ်ဘျဲပုၢ်ပှဲၤဒီပုၢ်ဝဲၢ်နီၤ ကွၢ်လၢ, တစးယဲဘၣ်နီၤ ဒီပုၢ်ဝဲၢ်နီၤ, လူၢ်တၢ်ဖီလာ်အီၤဒီး ဒီဒူၣ်နီၤ လၢစုပူၤန့ၣ် ပှဲၤပှဲၤလံဒီပုၢ်ဝဲၢ်, ဒီဒူၣ်န့ၣ် ဘၣ်ခါဖးဒိၣ်နီၤ ပြံ လၢတၢ်ဖီလာ်သ့ၣ်ဒီဒူၣ်, တဝံၤဒီးတဝံၤပှဲၤပှဲၤလီၤ ဒီပုၢ်ဝဲၢ်နီၤ, ကဲ ပတတဲလၢပက့ၤဝံၤအီၤ ဒီပုၢ်ဝဲၢ် တိၤလီၤသးလၢမၤအီၤနီၤ, ကဲ ဒီပုၢ်ဒီဝဲၢ် တနံၤညါပန့ၢ်အီၣ်ဘၣ်ခါပှဲၤပှဲၤအါလံနီၤ, ဒီဒူၣ်လံနီၤ ဒီပုၢ်ဒီဝဲၢ်ကွၢ်လံ, တပူၤလံ, အီၣ်ဘျဲဘျဲလီၤ တနံၤညါဒီးဒီပုၢ်ဝဲၢ်နီၤ, ဝဲဒၣ်, ဆိကမိၣ်န့ၣ်အီၣ်ဘျဲနီၤ ကွၢ်ကွၢ်လံမး, ယဝါဘၣ်သ့ဒီပုၢ်ဒီဝဲၢ် လၢန့ၣ် ဒီဒူၣ်လံနီၤ အံၤလၢကုပူၤန့ၣ်အိၣ်ဒံး ပကမၤလီၤအုးသုလၢသုပူၤနီၤ ဒီပုၢ်ဝဲၢ်နီၤ, ကွၢ်ကွၢ်နီၤ, နကွၢ်လံဒီးအယၤလီၤဝဲဒီးတစးဘၣ် ဘၣ်ခါလဲၤလဲၤဒီပုၢ်ဒီဝဲၢ်, ကွၢ်ကွၢ်, ဘၣ်လဲၤလဲၤနီၤ, တနံၤညါဒီး ဘၣ်ခါဒီး အီၣ်ဘျဲဘျဲနီၤ, ဘၣ်ဝံၤ, ဘျဲဘျဲကးကး ဝံၣ်ဝံၣ်လီၤဝဲ, နီၤ, စးဂီၤဘၣ်, စးဘၣ်, ဖးဒိၣ်နီၤ ကွၢ်တဖျၢၣ်ဖျၢၣ်ဒီပုၢ်ဒီဝဲၢ် ကွၢ်ကွၢ်အံၤ, တဖျၢၣ်ဖျၢၣ်ဒီး တဲလဲၤတဂ့ၤလီၤတဆါအံၤဘၣ်, ဒိၣ်နမးပစုမုၢ်ဒံးဒီး, တပြံဘၣ်နီၤ ဘၣ်ခါဖးဒိၣ်, ကဲပကတ့အီၤ ပကတ့ဃာ်ဝါစံလီၤ ပကတ့အီၤနီၤ ဒီပုၢ်ဒီဝဲၢ်နီၤ, ကွၢ်ကွၢ်, ပအီၣ်ဒီးသ့ၣ်ညါအုၣ်ကၠီ, သ့ၣ်ညါအုၣ်ကၠီဒီးပဟဲ, ပလဲၤထီၣ်မူကီၢ်ကူဝဲတပျၢ်ဃိလီၤ ပတိၤဒီးသ့ၣ်ညါအုၣ်ကၠီမး ဘျီပဒဲးအီၤမး, ဆိကမိၣ်သ့ၣ်ညါအုၣ်ကၠီဒီးကၠီကၠီဒီးအီၣ်ဝံၤနီၤ, မၤအီၣ်ဒီးသ့ၣ်ညါအုၣ်ကၠီဒီး, ယၤဒ်ယၤပျီတစဲးတမှဲးမး, ကဲမ့မ့ၢ်လၢ အဝဲဒၣ်ဘၣ်ခါဒီးပကဝ့ၤအီၤကန့ၣ်လီၤ, မ့မ့ၢ်လၢသ့ၣ်ညါအုၣ်ကၠီဒီး ယၤဒ်ယၤပျီကျါ ပကမၤအီၣ်တၢ်ဒွဲးအီၤနီၤ ခိးကွၢ်ကွၢ်နီၤ ဒီပုၢ်ဝဲၢ် ပကဝ့ၤမူကတိၤအီၤ, မၤသးဒ်လဲၣ် ပကသ့ဃာ်ဆိဒ်နီၤ, ကဲဒီပုၢ်ဒီဝဲၢ်ဧၢ, ပပဲကွံာ်ဘၣ်ခါအံၤဘံလံနီၤ, ဘၣ်ခါဖးဒိၣ်ယၤ ပပဲကွံာ်ဒီးအံၤနီၤ, ပပဲကွံာ်နာ်က့ ဘူးကပှဲၤဒံးကပၢၤအီၤ ဒီပုၢ်ဒီဝဲၢ်ဧၢ, ဘူးကပှဲၤဒံးကပၢၤအီၤနီၤ, ကဲပကမၤလီၤတၢ်န့ၣ်မူနသးလီၤနီၤ, ကဲပကမၤလီၤပသၢဂီၤနီၤ ဒီပုၢ်ဒီဝဲၢ်နီၤ, သၢဂီၤတစဲးနီၤ ကဲပမၤလီၤပသၢဝါနီၤ ဒီပုၢ်ဒီဝဲၢ်နီၤ, ပသၢဝါဒီးပတီၢ်တဘှံးလီၤယါလီၤ, ပပာ်တဘှံးတီတီလီၤဝဲ, သ့ၣ်ဒီးဝါလၢ်ကျါန့ၣ် လီၤတဲာ်နၤသ့ၣ်တၢ်ကမူၣ်တအိၣ်ဘၣ် ဒီပုၢ်ဒီဝဲၢ်, ကဲဝံၤလံနီၤ, ပကမၤလီၤ, ပကဝ့ၤမူကတိၤမး ပကမၤသိတစဲးဖိနီၤ ဒီပုၢ်ဝဲၢ်နီၤ, တစဲးဖိနီၤ, လီၤဒီးယကဲတၢ်ဖီဆၢနီၤ ဒီပုၢ်ဝဲၢ်နီၤ, တၢ်ဖီဆၢ, ဘျီဒီးအံသၣ်ဒီး တစဲးဖိဒီး ပကမၤလီၤဒီး ပယီၤကမူၣ်တစဲးနီၤ, ကဲ မီၢ်န့ၣ်လီၤ, ဘျီဒီး ပကမၤလီၤစးလဲး စးလဲးနီၤ ဒီပုၢ်ဝဲၢ်နီၤ, စးလဲးတပၣ်ဘၣ်ဒီးသ့ဘၣ်နီၤ, ဝဲဒၣ် တဘိန့ၣ်လဲၤလဲၤကၠီလီၤနီၤ ဒီပုၢ်ဝဲၢ်နီၤ. အါန့ၣ်, ဆိကမိၣ်တကဘၣ်အါ, ကဲဒီပုၢ်ဒီဝဲၢ် ဝဲဒၣ်မုၢ်တၢ်နၢၤနၢၤလီၤနီၤ, ကဲပကဆီတဟီၣ်ဒီပုၢ်ဒီဝဲၢ်နီၤ, ကဲ ဒီပုၢ်ဒီဝဲၢ် ဖဲညါဒုးဒီဒူၣ်နီၤအံၤ, ဝဲဒုးဝံၣ်ဝံၣ်လီၤ ဒီပုၢ်ဝဲၢ်နီၤ, ပကဒိထီၣ်လီၤနီၤ, အဝဲဒၣ်မ့ၣ်အူကဲဘၣ်ဂီၢ်လံ ဒီပုၢ်ဒီဝဲၢ်, ပှၤကဲဒုး ဝဲဒုးလၢ တ့ဝဲတၢ်ဝံၤဒီး ကဘၣ်မၤဒီးပ့ၤထံအဃိလီၤ ဒီပုၢ်ဒီဝဲၢ်, မ့ၢ်ကကဒုးကလံၤဟဲဆူၣ်နီၤ, ကလံၤဟဲဆူၣ်ကနဘၣ်ယိၣ်လၢကအူဝဲဒၣ်မး, ဝဲဒၣ်ပဟးမၤအီၣ်န့ၣ် ကပှဲၤပယၢ်လဲၣ်န့ၣ်လၢ အဝဲဒၣ် မံဒ်အီၤမၤလီၤပ့ၤထံအဃိလီၤ ဒီပုၢ်ဒီဝဲၢ်နီၤ, မၤလီၤပ့ၤကိးဘျီဒဲးလီၤ. ဘၣ်ပျံၤလၢကဟးအူဝဲဒၣ်, ကစၢ်ဘၣ်အိၣ်မ့ၣ်အူပူၤထံလီၤ ဒီပုၢ်ဒီဝဲၢ်နီၤ, အဲ ခိးကွၢ်ကွၢ်နီၤ ခဲကိးနီၤ, ပကလဲၤကျီဒီးယၤဒုးနီတဒုး, ဘျီဒုးပကတ့အီၣ်တၢ် ပကမၤအီၣ်တၢ်ဒွံးအီၣ်မးနီၤ, ဘျီဒုးဒီးပကအီၣ်ဒီးအဝဲဒၣ် သ့ၣ်ညါအုၣ်ကၠီ ဘျီဒုးဒီးအကဲ ယၤဒုး ခိးကွၢ်ကွၢ်နီၤ, မၤသးယၤလဲၣ်နီၤ ကဘၣ်ဝံၣ်ဒီးဟီ ဒီပုၢ်ဒီဝဲၢ်, ကဲ ဒီပုၢ်ဒီဝဲၢ် ဖဲညါဒုးမံန့ၣ် ဒီပုၢ်ဒီဝဲၢ်နီၤ, ပှၤဝံၣ်တပှၢ်လီၤ ဒီပုၢ်ဒီဝဲၢ်, တဲတီတီလီၤဝဲ, ဝံၣ်မုၢ်ဝံၣ်နီၢ်, ဆွဲကဒီးဘၢခါညၣ်ဖိနီၤ, ဆွဲကဒီးဘၢခါညၣ်ဖိ, အီၣ်ဝံၣ်ဝံၣ်လီၤ ဒီပုၢ်ဒီဝဲၢ်နီၤ, မံလံပကၠီလီၤလီၤနီၤ, ကၠီလီၤလီၤ ပကဘၣ်မၤလီၤပ့ၤမ့ၣ်အူဒံး ဒီပုၢ်ဒီဝဲၢ်, ကဲ ဒီပုၢ်ဒီဝဲၢ်ဧၢ, တၢ်န့ၣ်ညါဒီး ပန့ၢ်အီၤ ဘၢခါအါမးနီၤ ဒီပုၢ်ဝဲၢ်နီၤ, ဘၢခါအါတ့ၢ်နီၤ ဒီပုၢ်ဝဲၢ်နီၤ, ဘၢခါလဲၤလဲၤ ဒီပုၢ်ဒီဝဲၢ်ဧၢ, ဘၢခါတစးဘၣ်န့ၣ်ညါ, ဒီးဘၢခါဆွဲကဒီးနီၤ, အီၣ်မ့ၢ်ဘၣ်တကိးဒီးပှၤနီၤ ဒီပုၢ်ဒီဝဲၢ်နီၤ, ကဲတၢ်န့ၣ်ညါ, ပမၤယၤပျိဘျီဒုဒီး ကဖံသၣ်ထံ, ဘျီဒုဒီးအကဲ သ့ၣ်ညါအုၣ်ဒီး ဒီပုၢ်ဒီဝဲၢ်, ကဲသ့ၣ်ညါအုၣ်ဒီးနီၤ အီၣ်ဘၣ်တကိးနီၤ, သ့ၣ်ညါအုၣ်ဒီးအဝဲကၠီနီၤ ကဲပကယါလီၤနီၤ, ပှၤယကဟဲအီၤယကရၢလၢကဒီတဘ့ၣ်နီၤ, ကဒီနီၢ်ကီၢ်လီၤဒီးဖဲညါ, ပှၤယကမၤလၢဆွဲနီၤ ယဲဒၣ် ဒီပုၢ်ဒီဝဲၢ်, အီၣ်ဘၣ်တကိးနီၤ ဒီပုၢ်ဝဲၢ်နီၤ, အီၣ်ဘၢခါဒ်နီၤ ကလံၤဟဲ ဒီပုၢ်ဒီဝဲၢ်, ကလံၤဟဲဒိၣ်မး တၢ်စ့ခါဒ် မ့ၢ်ဘၢခါလံဖးဝံၣ်ညါ, ကယါပၠးလၢဆွဲတဘ့ၣ်နီၤ, ဝံၣ်မးနီၤ, ပှၤ ဆွဲထံနါခံထံခံယါဝံၣ်သိတပှၢ်လီၤ ဒီပုၢ်ဒီဝဲၢ်နီၤ, လၢပဟဲဒိးယုၢ်နံၤန့ၣ်ညါ, လၢပထံၣ်အီၤဝဲ ကွဲးဘၣ်မးနီၤ. ကွဲးဘၣ်လၢပဟဲထီၣ်ဘၢခါအိၣ်ဒီးဒူၣ် ဒီပုၢ်ဒီဝဲၢ် မ့ၢ်မိၣ်သးဝံၣ်အီၤတပှၤသ့နီၤ ဒီပုၢ်ဝဲၢ်နီၤ, ပဝံၣ်အီၤဘၣ်တကိးမုာ်မး, ဝံၣ်မး, ဝံၣ်အီၤမုာ်မး အီၣ်ဝံၣ်မးနီၤ. အဒိးနီၤ ဒီပုၢ်ဝဲၢ်, သ့ၣ်ညါအုၣ်ဒီး, သ့ၣ်ညါအုၣ်ဒီး သကိးမဲာ်ခွဲး, ဝံၣ်မး, ဆွဲကဒီးဘၢခါ, ဝံၣ်မးနီၤ, ဝံၣ်ပၢ်, ပှၤဘၢခါသ့သ့လီၤ ဒီပုၢ်ဝဲၢ်နီၤ, ဘၢခါဒီးဝံၣ်တပှၢ်လီၤ. ဘၢခါဒီး မ့ၢ်ပှဲၤန့ၣ်ပၠးဒၣ်အံၤခါထံနီၤ, မၤလီၤဒီးဝံၣ်တပှၢ်လီၤ ဒီပုၢ်ဝဲၢ်. ဝံၣ်ကိးမီၢ်, ဒီပုၢ်ဝဲၢ်တၢ်ဒိးတၢ်လၢ်. ယၤဖျိဆၢမးနီၤ, က့ၤဒီးညီအီၤယၤ, တၢ်ဒီးညီအီၤယၤ, တၢ်တကွံဒုၣ်ယၤဒုၣ်ဒီးအီၣ်ဝဲယၤန့ၣ်တဂၤ, ဘီလံန့ၣ်, ထုကလၢဒီးထံၣ်ဒီး, ကဲဒီပုၢ်ဒီဝဲၢ်ဧၢ, အီၣ်ထုကလုာ်ထုကဝးမးတပ့ၢ်နီၤ, ဘၣ်ဒီး အဝံၣ်ကလၢနၤ, ယၤဒုၣ်ယၤဖျိနီၤ ဒီပုၢ်ဝဲၢ်. ဘၢခါဝံၣ်ကိးမီၢ်, မ့ၢ်န့ၣ်ဃုတၢ်လၢ ထံနၢ်ထံခံယၤဒီး အကဲဆွဲဒီး တမ့ၢ်ဆွဲလၢ ဆွဲစ့ဘၣ်မး, ကဲဆွဲနီၢ်ကၢ်လီၤ ဒီပုၢ်ဝဲၢ်, ဆွဲလၢာ်လဲၣ်လဲၣ်. ယၤဖျိဆၢဆၢဒီပုၢ်ဝဲၢ်, တၢ်လီၤလၢအကၠိမးနီၤ, အဖံသၣ်ဆံ အကိၢ်ယၤအီၣ်ဝံၤနီၤ. အပှၤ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 , တဘျၢၣ်ဒီးတဘၣ်ဂီၢ်ဘၣ်. ဝံၣ်ဆး, ဝံၣ်တပှၢ်ဒီပုၢ်ဝဲၢ်, ဟဲအီၣ်ဘၣ်တကိးနီၤဒီပုၢ်ဝဲၢ်နီၤ. ဒီပုၢ်ဝဲၢ်အိၣ်ယံၤအိၣ်ဘူး မ့ၢ်ဘၣ်သးအီၣ်ဒုး ဟဲအီၣ်ဘၣ်တကိးနီၤ, ဟဲအီၣ်ဘၣ်တကိးဒီပုၢ် ဝံၣ်မး, ဝံၣ်နီၢ်ကီၢ်ဝဲ. ဖဲလၢထံနါထံခံယၤဝံၣ်မးဒီပုၢ်ဝဲၢ်, အဝံၣ်သိးနီၤ. အမ့ၢ်လၢထံတိာ်ပူၤကလံၤဟဲပၠးကသုကသု, ပှၤဒီပုၢ်ဝဲၢ် လၢထံနါထံခံယၤမုာ်မး, အဝဲ ဖဲအီၤဒီး သ့ၣ်တက သူၣ်ဒီးတၢ်ဒိးတၢ်လၣ်နီၤ, ဒီးအကဲ တဲဒၢးဒဲးတဖျၢၣ်ဒီးကမုာ်ဘၣ်ဒီး. ဘၣ်ပနီၢ်ဆံးဖးန့ၣ်, ဘၣ်ခါဝံၤ, ဘၣ်ခါဝံၤဝံၣ်ကီးမီၤ, ဆွဲ, ဝံၣ်ဘျ့, ဝံၣ်မး, ဘၣ်ဝဲဟဲအီၣ်ဘၣ်တကိး, အိၣ်ယံၤအိၣ်ဘူး, အီၣ်တကိးကိးဂၤကိးဂၤဒီးအီၣ်ဝံၤနီၤ. အီၣ်အဂၤလၢဘၣ်ဖီမ့ၤဒီဒူၣ်, အီၣ်ဝံၤ, ဝံၣ်သးကၠိနီၤ, ပှၤ, ယၤဃါအိၣ်ဒၣ်ထုးနီၤ, အယဲၢ်ယဲၢ်နီၤ, အီၣ်ဒံးအဖျါဒီး, ယစ့ဝါဘၣ်မး ဒီပုၢ်ဝဲၢ်နီၤ, ဝံၣ်သးကၠိနီၤ, ဆွဲဘၣ်ဒိဒီးဘၣ်ခါနီၤ ဒီပုၢ်ဝဲၢ်နီၤ, ဆွဲလၢဝံၣ်မးနီၤ, ဆွဲထံနါထံခံဝံၣ်န့ၣ်ပှၢ်လီၤ, ထံနါထံခံယၤကဲကဒီဒိၣ်မး ဒီပုၢ်ဝဲၢ်နီၤ, ကဒီဒိၣ်ကဒီဝံၣ်မး, ဒီဝံၣ်ပှၢ်, ကဲဒီပုၢ်ဝဲၢ် အီၣ်ဝံၣ်မးနီၤ, ဆွဲဒီပုၢ်ဝဲၢ်နီၤ, ဝံၣ်ကိးမီၢ်နီၤ. တနံၤအံၤဒုး အီၣ်ဘၣ်ဘၣ်ခါထံသူၣ်ထံသးအယၤနီၤ, ဘၣ်ခါဝံၤဝံၣ်မး, ဒီးယၤဒုးယၤဒီပုၢ်ဝဲၢ်ဝံၣ်မး, ကလံၤဟဲဆူပျံၤ. ကလံၤဟဲဆူပျံၤနီၤ, တၢ်ချ့ညီဒီပုၢ်ဝဲၢ်လၢထံတိာ်ပူၤယၤ, တၢ်ခုၣ်ယုၢ်ဖဲလၢ ဝံၣ်ကိးမီၢ်နီၤ, ဝံၣ်ကိးမီၢ်. ပှၤကဘၣ်ယၤဒုးခါအီၣ်ဝီဝီ, အဝဲယဲၢ်လၢလဲၤထီထီဝဲဒၣ်ဒီပုၢ်ဝဲၢ်. တၢ်ဒိးလၢအံၤဘၣ်ဒီး နထံၣ်ဆံးအီၤဒုးဝံၣ်ဒုး, ဆိကမိၣ်ဒီး ဒီပုၢ်ဒီဝဲၢ်ဒီး သးဘၣ်အၢပှၤက့ဝဲလဲၣ်နီၤ, ဘၣ်ခါလဲၤလဲၣ်လီၤဒီပုၢ်ဝဲၢ်နီၤ, မ့ၢ်ကဲ သ့ၣ်ညါအုၣ်ကၠီၤန့ၣ် မ့ၢ်ဘၣ်စုဆှံအီၤဝဲယၤ, ကွၢ်လီၤဃာ်ပဒိၣ်ကၠီၤယဲမ့ၢ်ဒီပုၢ်ဝဲၢ် မ့မ့ၢ်ပဒိၣ်ကၠီၤဘၣ်စုဆှံအီၤယဲ, ဘၣ်ဒီးမ့ၢ်စုဆှံအီၤဒီးကၠီၤဟီကဲ. ဘၣ်ခါဒီးဝံၣ်သိးမးကိးမီၢ်, အကဲကဲကဲနီၤ, တၢ်မ့ၢ်တၢ်ဝံၣ် ဘၣ်ခါဝံၤဒီပုၢ်ဝဲၢ်, ဒီးယၤဒုးလဲၤတပှၢ်လီၤ ယၤဒုးထံသိးနီၤ, ဝံၣ်ကိးမီၢ်, ဝံၣ်ကိးမီၢ်. တံၤကူတံၤသးမးဒီး, မ့ၢ်ဘၣ်တဲ ကဲဒီပုၢ်ဒီဝဲၢ်နကွၢ်နီၤအံၤ, အကဲတၢ်ဒိးကျါ, ဃုအီၣ်ဃါအီၣ်နီၤဒီပုၢ်ဝဲၢ်နီၤ, အဃုအီၣ်ဃါအီၣ်ဘျီကဲဝဲသးကဲ ဃုအီၣ်ဃါအီၣ်နၤသ့ၣ်ကဲတသီၣ်တၢ်, တၢ်အီၣ်တၢ်အီလၢပှၢ်ပူၤကနအီၣ်ဂ့ၤလီၤမး, ကသံၣ်ကပၢ်ဒုးပၢ်ဘၣ်. ဝံၣ်ညါနီၤ. ဘၣ်တကိးနီၤဒီပုၢ်ဝဲၢ်, ဝံၣ်ကိးမီၢ်, ဝံၣ်ကိးမီၢ်လီၤဝဲ. တၢ်ယီၤခါယၤနီၤ ဆ့နၢ်ထံသိး ဘၢခါအါမးဒီပုၢ်ဝဲၢ်. လၢပဟဲဒၣ်ထံကျိဘိဘၣ်ဒီး မ့မ့ၢ်လၢညၣ်ဒုး အိၣ်အါဘၣ်ဒီပုၢ်ဝဲၢ်. တၢ်လၢကပီၤလုာ်ကးဝဲဒၣ်. ဃါအီၣ်, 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 အဃါလၢကိး, အဃါလၢခါသံမိၢ်ပီၤဖိလၢယၤဒီပုၢ်ဝဲၢ်, ထံဆံးဖိမး. အဝံၣ်မး. ဝံၣ်ကိးမံလီၤနီၤ, ယကမၤယၤဒုၣ်ကျီဒီး, ယအီၣ်ဘံၣ်ဒိၣ်လၢယၤဒုၣ်ဒီပုၢ်ဝဲၢ်. ယၤဒုၣ်အီၣ်ဝံၣ်, တၢ်မတၤအီၣ်ဘျီအိၣ်ဒီးကယူၤကယဲၢ်. ဝံၣ်ပှၢ်, ဒီပုၢ်ဝဲၢ်, မၤ, ယၤဒုၣ်သံသွးဆၢ. ပှၢ်, ဝံၣ်မးနီၤ. တၢ်ညါ, တၢ်အၢၣ်ထီၣ်န့ၣ်ဒီပုၢ်ဝဲၢ်, ကလံၤဟဲဖးဒိၣ်, မ့ၢ်ခိၣ်ကစူၤန့ၣ်ယၤဘၣ်နီၤ. ခိၣ်စူၤ, စူၤသ့ၣ်လိၣ်ဘၣ်နီၤ, ကရူၢ်ဘၢကးကးလံ, အီၣ်တၢ်အီၣ်ဝံၣ်. ပုၢ်ဝဲၢ်မုၣ်ကိး, ဟဲအီၣ်ဘၣ်တကိးနီၤ, ဟဲဘၣ်ကိးလၢပှၤ, အီၣ်ယဘိ, ဝံၣ်မး, ထးဃုအီၣ်မုာ်အီၣ်ဝံၣ်နီၤ, ထးဃုအီၣ်မုာ်ပျံၤ, ထံတိာ်ပူၤယၤတၢ်ခုၣ်ယုၢ်ဖဲလၢ တၢ်ခုၣ်ယုၢ်ဒီပုၢ်ဝဲၢ်, နဃုတၢ်ကခိၣ်သးအိၣ်ဘၣ်ဝဲန့ၣ်. နလီၤဒုး, မ့ၢ်ဒုးကျါနၤယဲလီၤဒီပုၢ်ဝဲၢ်, မ့ၢ်ဒုးကျါနၤယဲလီၤ, ဒီးခါဝ့ၤဒုး, အိၣ်တစဲးလီၤကီ ကျါနၤယဲလီၤဒီပုၢ်ဝဲၢ်, ဝံၣ်မး, ပှၤဝံၣ်တပှၢ်, ဝံၣ်တဲာ်တဲာ်ဝံၣ်နီၢ်ကီၢ်ကၢ်လီၤ. ပှၤဖံးတၢ်ထံဝံၣ်တပှၢ်လီၤဒီပုၢ်ဝဲၢ်, အခဲအံၤန့ၣ်, အပှၤ, အံၤမ့ၢ်ဒုးကယၤ, ဖံးတၢ်ထံဝံၣ်မးနီၤ. အဝဲအံၤသၣ်ဆူၣ်တစဲး, ကျါနၤယဲလီၤဒီပုၢ်ဝဲၢ် ကဖံးတၢ်ထံဝံၣ်မးနီၤ, ပှၤအီၣ်ဝံၣ်မး, လၢကီၢ်မံၤဒဲးလီၤ, အီၣ်ဝံၣ်ဘျီဒုးထံၣ်အခါသၢဘ့ၣ်ဒီပုၢ်ဝဲၢ်, ကွၢ်မ့ၢ်ထံနီၤအံၤ, ကွၢ်မ့ၢ်ထံနီၤဒီပုၢ်ဝဲၢ်နီၤ, အလီၤဃၣ်ဒ်သိး, က့ၤဃ့ၢ်ဟးလီၤနီၤ, အိၣ်လၢဝၣ်ပီၤပူၤဒံး တဒီကွၢ်ဘၣ်အိၣ်သၢဘ့ၣ်ယၤဒီပုၢ်ဝဲၢ် အီၣ်ဘၣ်ပှဲၤဘ့ၣ်လံလဲၤသ့ၣ်ညါဘၣ်နီၤ, ဆိကမိၣ်ဒုးဒီပုၢ်ဝဲၢ်ကွၢ်ဖျါနီၤ, အကဲတၢ်လၢ က့ၤဃ့ၢ်န့ၣ် ပအီၣ်ဘၣ်ဂ့ၤလီၤဒီပုၢ်ဝဲၢ်နီၤ, ဆိကမိၣ်ဒီပုၢ်ဝဲၢ်ကွၢ်ဖျါနီၤ အီၣ်တီတသၢဘ့ၣ်ဒံး ယအီၣ်ဘၣ်ပှဲၤဘ့ၣ်လဲၤသ့ၣ်ညါဘၣ်, ပှၤ, အီၣ်ဘၣ်တဘျုးဘ့ၣ်လံ, လၢကီၢ်မံၤဒဲးဒီး, အီၣ်ဝံၣ်မး, ဃုအီၣ်မုာ်မးဒီပုၢ်ဝဲၢ် အီၣ်ဝံၣ်မး, ကဲဒီပုၢ်ဝဲၢ်သ့ၣ်, မ့ၢ်သးပလဲၤဃုအီၣ်မတၤဒုမတၤဒုလဲၣ်, comment တဲပှၤနီၤ ဒီပုၢ်ဝဲၢ်နီၤ, ပကဖး comment ကိး comment ဒဲးလီၤပှၤန့ၣ် ပကစံးဆၢကိး comment လီၤ, ဘျီဒုး တဲပမၤဒ်လဲၣ်ဒ်လဲၣ်တဲ ဘျီပကမၤလီၤမး, ဘျီဒုးဝဲဒၣ်နပဟးပှၢ်ပူၤမုာ်မးနီၤ, ဃုအီၣ်ဃုအီၣ်လၢပှၢ်ပူၤဂ့ၤဂ့ၤ ထံခိၣ်နိကျါဂ့ၤဂ့ၤ, ဒီပုၢ်ဝဲၢ်ကွၢ်ပတၢ်အိၣ်မူမ့ၢ်မုာ်န့ၣ်နီၤ, ဆီန့ၢ်ပှၤတုၤမုၢ်ခိၣ်နီတစဲးယဲနီၤ, ဘျီဒုး, ကိး like ကိး share တကိးကွၢ်မးနီၤ, subscribe န့ၢ်ပှၤနီတစဲးနီၤ, တၢ်ဘျုးဖးဒိၣ်နီၤ ဒီပုၢ်ဝဲၢ်နီၤ, အိၣ်ဆူၣ်အိၣ်ချ့ကိးဂၤဒဲး, สวัสดีครับ, တိၢ်သးလၢခံ.